ကဲကဲဂီၤန့ၣ် နၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤ န့ၣ်ကလီဟ့ၣ်ကလီဟဲလီၤဒီးလံ ခီဖျိပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အခိၣ်ဃိ ပကနီၤလီၤခီလီၤသး တၢ်လၢပျၢၤအသီတယုၢ်ကဒီးန့ၣ်လီၤ. တၢ်လၢပျၢၤအသီတယုၢ်ကဒီးအံၤဒုး တမ့ၢ်တၢ်လၢပျၢၤလၢအထီဘၣ် ကအိၣ်ဒၣ်ဖုၣ်ဖုၣ်ဖိ ဒီးယအဲၣ်ဒိးနီၤလီၤခီလီၤန့ၣ်ခီန့ၣ် ယအဲၣ်ဒိးတဲလၢသုကသူအီၤလၢတၢ်လီၢ်လၢ အဝဲ တၢ်လိၣ်အဖီခိၣ်ဒီးသုကတဲဘၣ်ညီယ့ၣ် ဒီး သုကတဲဘၣ်ဒီးဖုၣ်ယ့ၣ်မ့ၢ်ဝံၤဘျီဒီး ကအိၣ်ဒီးအခီပညီစဲစဲဖိမ့ၢ်နီၤ. ဖဲန့ၣ်ဘျီန့ၣ် အဝဲ ယအဲၣ်ဒိးတဲန့ၣ် အဝဲ ညၣ်ဖိလၢအိၣ်ဒီးတၢ်ဂုာ်ကျဲးစၢးတဘ့ၣ်နီၤ, ညၣ်ဖိလၢအိၣ်ဒီးတၢ်ဂုာ်ကျဲးစၢးတဘ့ၣ်, ညၣ်ဖိလၢအိၣ်ဒီးတၢ်ဂုာ်ကျဲးစၢးတဘ့ၣ်, တၢ်တဲဝဲဒၣ်တဘျီနီၤ. တၢ်တဲဝဲဒၣ်တဘျီန့ၣ် အဝဲ ထံလၢပှၢ်ဖးဒိၣ်တဘ့ၣ်အပူၤန့ၣ် အိၣ်ဝဲဒၣ်ဒီးကမါဖိတဘ့ၣ်နီၤ. လၢအဝဲ ပှၢ်ဖးဒိၣ်တဘ့ၣ်အပူၤန့ၣ် အိၣ်ဝဲဒၣ်ကမါဖိတဘ့ၣ်န့ၣ် အဝဲ ကမါတဘ့ၣ်န့ၣ် တဘျီဘျီန့ၣ် ထံမ့ၢ်ထီၣ်န့ၣ် တၢ်မ့ၢ်စိၤန့ၣ် ထံထီၣ်ထံဒိၣ်န့ၣ် ပှၤညၣ်သ့ၣ်တဖၣ်သူၣ်ခုသးခုဂ့ၤမးနီၤ. ညၣ်သ့ၣ်တဖၣ်သူၣ်ခုသးခုနံၤကဝဲၢ်ပျီၢ်ကဒီနီၤ. မ့ၢ်ဘျီန့ၣ် ထီၣ်ဒံၣ်ဝဲန့ၣ် တၢ်လၢညၣ်န့ၣ် ထံမ့ၢ် တၢ်မ့ၢ်စူၤလီၤထံမ့ၢ်ဒိၣ်န့ၣ် အဝဲသ့ၣ်ထီၣ်ဒံၣ်ဒီး အဝဲသ့ၣ် ဃုအလီၢ်အကျဲဒံၣ်ထီၣ်ဖးထီၣ်ဖိထီၣ်ဒီး အဝဲသ့ၣ်သူၣ်ခုသးခုက့ၤ အဝဲသ့ၣ်ဝဲကျိးအကျးန့ၣ်နီၤ. ဒီးအဝဲသ့ၣ်အိၣ်မူဒီးမၤအဝဲဒ်န့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ. ဒီးအဝဲတၢ်ဆၢကတီၢ်လၢအပူၤကွံာ် ယံာ်အီၣ်ယံာ်အီၣ်ယံာ်အီၣ်လီၤ အဝဲတဘျီန့ၣ်နီၤ, တၢ်မူခိၣ်ဟဲစိာ်ဖိတဘျီန့ၣ် ဖးဒိၣ်နီၤ. ပှၤတၢ်စိာ်တဘျီန့ၣ်ဒုး တမ့ၢ်တၢ်စိာ်လိာ်ကွဲဘၣ်, စိာ်ဒုးစိာ်ဖးဒိၣ် စိာ်မုၢ်မုၢ်နီၢ်နီၢ်နီၤ စိာ်ဒီးပှၢ်တၢၢ်န့ၣ် ကဲသိးတဘျီခီၣ်မူခိၣ်စိာ်လီၤကီၢ်ပယီၤန့ၣ် စိာ်ဒုးတကွၢ်မဲာ်ကွၢ်နၢ်လၢၤဘၣ်န့ၣ် စိာ်ဆဲးတၢ်န့ၣ် အဝဲ ကဲသိးထံဒိၣ်လီၤ အဝဲကဲသိးလၢ ပှၤဟံၣ်လီၤထွံမး ထွံဒီးအိၣ်ဒံး အဝဲတၢ်တဘျီန့ၣ် တၢ်စိာ်ဒီးပှၢ်တၢၢ်န့ၣ် ကမါတဘ့ၣ်န့ၣ် ထံပှဲၤညါပှဲၤတကးဘၣ်နီၤ. ပှဲၤညါပှဲၤလီၤလးလီၤန့ၣ် အဝဲထီၣ်ပိၢ်န့ၣ်နီၤ ပှၢ်ညၣ်ဒုးသးခုမး ထံတၢ်မ့ၢ်စိာ်မ့ၢ်ဒိၣ်ယါန့ၣ် မ့ၢ်ဝံၤဘျီ တၢ်အဝဲန့ၣ် ကမါတဘ့ၣ်န့ၣ် အဝဲအိၣ်န့ၣ် အဝဲဘၣ်လၢကစၢၢ်ကလိသ့ၣ်တဖၣ် အကဆိးဘၣ်လၢကစၢၢ်ကလိသ့ၣ်တဖၣ် အဝဲအဆဲးလီၤသးန့ၣ် အဝဲတၢ်မ့ၢ်စိာ်န့ၣ် ထံမ့ၢ်ဒိၣ်လီၤန့ၣ် အဝဲလီၤဝဲဖဲကမါဖျၢၣ်န့ၣ်အပူၤန့ၣ် အဝဲ ထံပှဲၤချ့မးနီၤ. ဖဲန့ၣ်ဘျီန့ၣ် ကမါတဘ့ၣ်န့ၣ် ထံပှဲၤလီၤလးလီၤ ပှၤညၣ်တဘ့ၣ်ညၣ်ထီၣ်ဘျီန့ၣ် အဝဲအိၣ်ဒီးညၣ်ဖိတဘ့ၣ် အဝဲ တၢ်န့ၣ်ကဲသိးတၢ်ဘူၣ်တဂ့ၤဘၣ်ဃီ မတၤဒီး ပတဲတဘၣ်ယၤဘၣ် ကဲသိးပှၤသးပှၢ်တဲလၢပျၢၤတဲ ဘူၣ်တီၢ်တဂ့ၤယၤန့ၣ် အဝဲ လဲၤလဲၤလဲၤ အဝဲထံထီၣ်လီၤဒီး အဝဲထီၣ်ပှဲၤထံခံန့ၣ် အဝဲထီၣ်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 လီၤ အဝဲထီၣ်တုၤဝဲလၢကၢၢ်ခိၣ်ဒီး အဝဲထီၣ်တုၤဝဲလၢကၢၢ်န့ၣ် ဖဲန့ၣ်ထံအိၣ်ဒီးတစဲးတမီၤလီၤဒီးပှၢ် အဝဲဟးယဲၤယီၤသးဖဲန့ၣ်တကၠိၢ်ဖိလီၤ အဝဲတတုၤလၢမူခိၣ်စူၤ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 လီၤ ယကတၢၢ်ဖိယဲန့ၣ်ဘျီ အဝဲထံထီၣ်ဂၢၢ်ထံထီၣ်ဂၢၢ်လီၤ အဝဲအိၣ်ဖဲန့ၣ် အဝဲအိၣ်အိၣ်အိၣ် ယံာ်ယံာ်ဘျီ မုၢ်ဝါထီၣ်တၢ်ကိၢ်ထီၣ်လီၤ ထံလီၤသံးအီၣ်ကယီၤ ထံလီၤသံးအီၣ်ကယီၤဘျီ အဝဲတနီၣ်ထၢၣ်သးဒီး အဝဲနီၣ်ထၢၣ်သးသးဘၣ်ဘျီ အဝဲအိၣ်တီၢ်ဖဲကၢၢ်ခိၣ်န့ၣ် အဝဲအိၣ်တီၢ်ဖဲကၢၢ်ခိၣ်န့ၣ် အဝဲတယံၤတဘိဒီးထံယဲၢ်ဘၣ်နီၤ. ပမ့ၢ်ကွၢ်ဒုးကအိၣ် အဝဲတပျၢ်ခံပျၢ်ယါန့ၣ် ကအိၣ်တပျၢ်ခံပျၢ်လီၤ. ပှၢ်အဝဲထံလီၤသံးလီၤဒီး အဝဲသူၣ်ကိၢ်သးဂီၤယဲနီၤဘျီန့ၣ် အဝဲဂုာ်ကျဲးစၢးဝဲဒၣ် အဝဲဂုာ်ကျဲးစၢးဝဲဒၣ်လဲၤလိာ်နီၤ. ဂုာ်ကျဲးစၢးဝဲ ပှၢ်အဝဲ အဝဲဂုာ်ကျဲးစၢးဘျိၣ်ဝဲလဲၤလိာ်ကတုၤဃီန့ၣ် အဝဲကွၢ်ဒီး ကွၢ်ကၠိဝဲထံဒုး ပှၢ်ဘျိၣ်ဘၣ်ကတုၤလံ. ပှၢ်ထံဒီးက့ၤလီၤတစဲး ဘျိၣ်ဘၣ်ကတုၤလံ ထံက့ၤလီၤတစဲး. အဝဲဂုာ်ကျဲးစၢး ဘျိၣ်ဒီးဘျိၣ်ကတုၤထံလီၤသံးအီၤတစဲးယါန့ၣ် ပှၢ်ယံာ်ယံာ်ဘျီဒီး အတၢ်ဂုာ်ကျဲးစၢးယါန့ၣ် တၢ်အကစၢ်လီၤဘှံးယါန့ၣ် ပှၢ်အကစၢ်လီၤဘှံးလီၤဒီး ပှၢ်တဲဆိကမိၣ်ဘၣ်မၤယါလဲၣ် တကၠိဖိလီၤဒီး ကဲသိးတၢ်မ့ၢ်ကိၢ်လီၤန့ၣ် ညၣ်လီၤဒီး ပှၢ်ယံာ်လီၤဒီး လီၤဘှံးလီၤဒီး ယကသံယဲၢ် ကစၢ်ကျိၤကစၢ်ကျါန့ၣ် ပှၢ်လီၤတၢ်ဃံသးဒီး မ့ၢ်ထံၣ်ဘၣ်ညၣ်ယါန့ၣ် ကန့ၣ်ဒီးသးခုရၣ်နီၤ. ပှၢ်တၢ်ဃံသးဒီးဟဲဖှီၣ်အီၤလံနီၤ တၢ်ဃံသး ဝဲန့ၣ် ဟဲဘၣ်တၢ်ဃံသးတီၤ တၢ်ဃံသးထံၣ်ကၠိလီၤ တၢ်ဃံသးကွဲလီၤသးဒီမုၢ်ဒီတကိးစန့ၣ် အဝဲ ကဟဲအီၣ်ဝဲညၣ်တဘ့ၣ်လီၤနီၤ. ပှၢ်တၢ်ဃံသးန့ၣ်ဟဲလီၤ ထီၣ်ဝဲလၢအလိၤသဲးမနုၤဒီး ပှၢ်ကစၢ်ဒုးပှၢ် တၢ်ဆါဘၣ်အီၤက့ၤဘၣ်န့ၣ် တၢ်ဆါဘၣ်က့ၤ တၢ်ကိၢ်ကွံာ်ဃီ တၢ်ဆါဃီဒဲးဘၣ် ဒီးမုၢ်ကိၢ်လီၤဘၣ်န့ၣ် ပှၢ်ဝဲဂုာ်ကျဲးစၢးဘျိၣ်လဲၤလိၤနီၤ. အဝဲဂုာ်ကျဲးစၢးဘျိၣ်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  ဒီးတၢ်ဃံသးအ့ၣ်ဘၣ် အဝဲဘျိၣ်ဘၣ် ဒီးတၢ်ကိၢ်ဘၣ်ဖဲန့ၣ် ဒီးသးသူအီၣ်ဘၣ်ထံဖဲန့ၣ် ပှၢ်ဝဲဂုာ်ကျဲးစၢးဘျိၣ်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 ယံာ်ယံာ်လီၤ ပှၢ်အတၢ်န့ၣ် အဝဲဘျိၣ်ဒီးပှၢ်တၢၢ်န့ၣ် အဝဲတၢၢ်လီၤလၢ လူၤထံအခံချုးလီၤ လူၤထံအခံချုးလီၤဒီး အဝဲနုာ်လီၤက့ၤလၢထံကျါလီၤဒီး အဝဲက့ၤစံၣ်လီၤဝဲလၢကမါပူၤန့ၣ် က့ၤစံၣ်လီၤလၢကမါဖးယီၤလၢ ထံခၢၣ်သးန့ၣ် အဝဲက့ၤစံၣ်လီၤက့ၤဝဲနီၤ. အဝဲတမၤလၢထံခၢၣ်ခိၣ်လၢၤဘၣ်. အဝဲက့ၤလီၤဖဲန့ၣ်ဘျီန့ၣ် အဝဲက့ၤအိၣ်မုာ်ဘၣ်က့ၤဒီး အဒူၣ်ဖိထၢဖိဧါ က့ၤအိၣ်မုာ်ဘၣ်က့ၤဒီးတမူသကိးသ့ၣ်ဧါ ဘျီက့ၤသူၣ်ခုသးခုဘၣ်က့ၤဝဲန့ၣ်နီၤ အဝဲန့ၣ်အန့ၣ် တၢ်ကွဲးဖိတခါအံၤဒီး ယအဲၣ်ဒိးတဲယဖးဘၣ်န့ၣ် အကတၢၢ်ဝဲဖဲအံၤလီၤ. ပှၤတဂၤကွဲးဒၣ်အံၤန့ၣ် အဝဲတဲပၠးဝဲဒၣ် အခီပညီန့ၣ်နီၤ ပတၢ်အိၣ်မူန့ၣ်နီၤ တဘျီဘျီန့ၣ် ပကဘၣ်အမုာ်နီၤ ပလဲၤဒၣ်န့ၣ် ပက့ၤဒၣ်န့ၣ် ပကဘၣ်အမုာ် ဒီးဖဲပဘၣ်အမုာ် အဆၢကတီၢ်ဒီး ပကသူၣ်ခုသးခု ပကအိၣ်ဒီးတၢ်သူၣ်မုာ်သးမုာ်လီၤနီၤ. ဒီးဖဲပအိၣ်ဒီးတၢ်သူၣ်ခုသးခု ဖဲပလဲၤတၢ်ဘၣ်မုာ်ဘၣ်ခုၣ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးနီၤ ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး ပဘၣ်အိၣ်ဒီးတၢ်တိၢ်သူၣ်တိၢ်သးနီၤ ပကဘၣ်အိၣ်ဒီးတၢ်ကၠီၤထံပဲာ်ထံနီၤဖး ကွၢ်ထံကွၢ်ဆးန့ၣ်နီၤ တဲဝဲ ဒီး အဝဲပမ့ၢ်တအိၣ်ဒီးတၢ်ကွၢ်ထံကွၢ်ဆးဘၣ်န့ၣ် တဲဝဲဒၣ်တဘျီတခီၣ်န့ၣ် အဝဲဒၣ်ဒီး ပကဲထီၣ်သးကဲသိး ညၣ်ဖိတဘ့ၣ်အသ့နီၤ. ဘၣ်မနုၤလဲၣ် ညၣ်ဖိတဘ့ၣ်ခီဖျိလၢဖဲထံထီၣ်အဆၢကတီၢ် ဝဲသူၣ်ခုသးခုလီၤ ထံလီၤန့ၣ် အဝဲတနီၣ်ဘၣ်ဖုးအသးလၢၤဘၣ်နီၤ. ဒီး ဖဲအဝဲတနီၣ်သးလၢၤဘၣ်လီၤအဆၢကတီၢ်န့ၣ် အဝဲ ထံန့ၣ်လီၤသံးလီၤဒီး အဝဲဘၣ်ဂုာ်ကျဲးစၢးကဲက့ၤအသးသမူလီၤ. ဝဲပလဲၤတၢ်က့ၤတၢ်နာ်က့ ပမ့ၢ်တပလီၢ်သူၣ်ပလီၢ်သးဘၣ်န့ၣ် ပကတိၤဘၣ်တၢ်ကီတၢ်ခဲယၤန့ၣ်ကသ့လီၤ. ဘၣ်ဆၣ်ဒီး ပမ့ၢ်တိၤဘၣ်တၢ်ကီတၢ်ခဲယၤန့ၣ် ပတဘၣ်ဟ့ၣ်အစုတဂ့ၤ. ပတဘၣ်ဟ့ၣ်အစုတဂ့ၤ. ဒီးပကအိၣ်ဒီးတၢ်ဂုာ်ကျဲးစၢး ဒ်ညၣ်ဖိတဘ့ၣ်အိၣ်ဒီးတၢ်ဂုာ်ကျဲးစၢးအသိးန့ၣ် တဲဝဲဒၣ် ညၣ်ဖိတဘ့ၣ်အံၤန့ၣ်နီၤ ဒ်သိးအသးသမူကပူၤဖျဲးအဂီၢ်န့ၣ် ဒီးဒ်အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကိၢ်ယ့ ဘၣ်ကွၢ်ဆၢၣ်မဲာ်တၢ်သူၣ်သးသူၣ်သးလၢထံယ့ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဃံသးယ့အဆၢကတီၢ်န့ၣ် ပဝဲဒၣ်ပတၢ်အိၣ်မူန့ၣ် ဖဲတဘျီတခီၣ်န့ၣ် ဖဲပတိၢ်သူၣ်ပာ်သးဘၣ်အဆၢကတီၢ်န့ၣ် ပမ့ၢ်ကတိၤဘၣ်ဒီးတၢ်ကီတၢ်ခဲကအိၣ်ဝဲအကလုာ် ဒီးပကတိၤဘၣ်ဒီးအဝဲ တၢ်ကီတၢ်ခဲလၢ တၢ်အါမံၤအါမံၤနီၤ ပကတိၤဘၣ်လၢ တနီၤနီၤဒုး ကတိၤဘၣ်ဝဲဒၣ်လၢ အါဂၤအါမံၤအါမံၤလီၤ. ပကတိၤဘၣ်တၢ်ကီတၢ်ခဲတမံၤမံၤတမံၤမံၤန့ၣ် ပတဲမးလၢ တနီၤနီၤဒုးကတိၤဝဲဒၣ်လၢပှၤအၢပှၤသီဧါ, ပှၤတၢ်စံးတၢ်ကတိၤဧါ, တနီၤနီၤဒုးလၢပှၤတၢ်ကွၢ်စံၣ်ကွၢ်တလီၤ ပှၤတၢ်ပာ်တ့ၢ်အီၤဧါန့ၣ် ကအိၣ်ဝဲလီၤနီၤ. တနီၤနီၤဒုး လၢ တၢ်ဖံးတၢ်မၤဖီခိၣ်ဧါ, တနီၤနီၤဟီဒုးလၢ တၢ်အီၣ်တၢ်အီဖီခိၣ်ဧါ ကအိၣ်လီၤနီၤ. ဘၣ်ဆၣ်သနာ်က့ တဘၣ်တ့ၢ်ကၢ်လီၤအဂံၢ်ဒီး အဝဲ ဂုာ်ကျဲးစၢးလၢ နကပူၤဖျဲးအီၤလၢတၢ်ကီတၢ်ခဲသ့ၣ်တဖၣ်အပူၤတဂ့ၤ တဲဝဲဒၣ်. ဂုာ်ကျဲးစၢး ဖဲနဂုာ်ကျဲးစၢးသ့ ဖဲနမၤသ့ ဒ်ညၣ်ဖိတဘ့ၣ်အံၤအသိးန့ၣ် ညၣ်ဖိတဘ့ၣ်အံၤန့ၣ်နီၤ ဒ်သိးဝဲလူၤထံခံအခံကချုးက့ၤအဂီၢ်န့ၣ် အဝဲဂုာ်ကျဲးစၢးတပှၢ်လီၤ. အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဃံသး ဘၣ်ကွၢ်ဆၢၣ်တၢ်ကိၢ် ဘၣ်ကွၢ်ဆၢၣ်မဲာ်ဒီး အဝဲ တၢ်သးသူသးလၢထံယဲလီၤနီၤ ဖဲန့ၣ်ဘျီန့ၣ် အဝဲ ဂုာ်ကျဲးစၢးဝဲ အဝဲဒ်အတၢ်ဂုာ်ကျဲးစၢးအသိးဒီး အဝဲတုၤလီၤထီၣ်ဘးဝဲလီၤ တဲဝဲဒၣ်နီၤ. အဝဲတုၤလၢအဝဲနုာ်လီၤဝဲလၢထံကျါတဘျီန့ၣ် ဖဲန့ၣ် အဝဲ အတၢ်မုၢ်လၢ်ဒီးလၢပှဲၤထီၣ်ဝဲလီၤ ဖဲန့ၣ် အဝဲဖဲန့ၣ် အဝဲအိၣ်မုာ်အိၣ်ခုၣ်ဘၣ်က့ၤဝဲလီၤ. ပဝဲတဂၤဒီးတဂၤစ့ၢ်ကီး ဖဲပဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အဆၢကတီၢ်န့ၣ် ပတဘၣ်တ့ၢ်ကၢ်လီၤပဂံၢ်တဂ့ၤနီၤ ပကဂုာ်ကျဲးစၢး တဘျီတခီၣ် ပမၤတၢ်ဖံးတၢ် ပကဘၣ်ကွၢ်ဆၢၣ်မဲာ်ဒီး တၢ်သူၣ်လီၤဘှံးသးလီၤဘှါ, ပကဘၣ်ကွၢ်ဆၢၣ်မဲာ်တၢ်ဆၢကတီၢ်တလၢတပှဲၤဘၣ်, ပကဘၣ်ကွၢ်ဆၢၣ်မဲာ်ဒီးကျိၣ်ဖိစ့ဖိ, ပကဘၣ်ကွၢ်ဆၢၣ်မဲာ်ဒီး တၢ်လီၢ်တၢ်ကျဲတၢ်အိၣ်တၢ်ဆိးကအိၣ်နီၤ. အဃိန့ၣ် ဒ်သိးပကပူၤဖျဲးထီၣ်အဝဲအံၤအဂီၢ်န့ၣ် ပကဂုာ်ကျဲးစၢး တၢ်ဂံၢ်တၢ်ဘါလၢအိၣ်ဒီးပှၤ, ပကထုးထီၣ်ပဂံၢ်ပဘါ, ပခိၣ်နူာ်လၢအိၣ်ဒီးပှၤ ပကထုးထီၣ်ပခိၣ်နူာ်အတၢ်ဆိကမိၣ် အခိၣ်ဃိန့ၣ် ပခီၣ်ဖိတၢ်ဟ့ၣ်ပှၤ ပကထုးထီၣ်ပခီၣ်ဖိအဂံၢ်အဘါနီၤ. အခိၣ်ဃိန့ၣ် ဒ်ညၣ်ဖိတဘ့ၣ်ဂုာ်ကျဲးစၢးဝဲအသိး လီၢ်ခံကတၢၢ်န့ၣ် အဝဲတုၤက့ၤဝဲဒၣ်လၢ အတၢ်ပညိၣ်အသိးန့ၣ် ပဝဲစ့ၢ်ကီး ပမ့ၢ်ဂုာ်ကျဲးစၢးသပှၢ်ကတၢၢ်န့ၣ် ဒီးပတုၤထီၣ်ထီၣ်ဘးသ့လီၤ. အခိၣ်ဃိန့ၣ် ဒ်ယဖးဘၣ်ဝဲဒၣ်လံာ်ဖိတဘ့ၣ်အသိး အဝဲ ကွဲးက့ၤဝဲလၢအလီၢ်ခံန့ၣ် တၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ် ပှၤလၢအအိၣ်ဒီးတုၤလၢတၢ်မၤနၢၤဖီတၢၣ်သ့ၣ်တဖၣ်န့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ် တမ့ၢ်တၢ်အိၣ်မူလၢ အမုာ်အခုၣ်အဘၣ်လီၢ်ဘၣ်စးဘၣ် တချုးလၢအဝဲသ့ၣ်တုၤလၢအဖီတၢၣ် တုၤလီၤထီၣ်ဘးဒံးဘၣ်န့ၣ် အဆၢကတီၢ်ဒံးနီၤ. နမ့ၢ်ဘၣ်ကွၢ်န့ၣ် အဝဲသ့ၣ်န့ၣ် အဝဲသ့ၣ်မ့ၢ် တဲဟ့ၣ်ဂံၢ်ဟ့ၣ်ဘါက့ၤနၤန့ၣ် အတၢ်အိၣ်မူလၢ negative တဲဝဲနီတဘျီ တဲလၢ positive မးမးနီၤ. တၢ်အိၣ်မူလၢတမုာ်ဘၣ်န့ၣ် အဝဲတတုၤဘၣ်န့ၣ် တအိၣ်နီတဘျီ တဲဝဲလၢတုၤမးမးလီၤ. အဝဲသ့ၣ်တဘျီတခီၣ်န့ၣ် အဝဲသ့ၣ်ဘၣ်ဂုာ်ကျဲးစၢး ဘၣ်ကွၢ်ဆၢၣ်မဲာ်ဒီးတၢ်ဆၢကတီၢ်ကအိၣ်, တဘျီတခီၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်လဲၤတၢ်က့ၤကအိၣ်, တဘျီတခီၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးမူခိၣ်ကလံၤသီၣ်ဂီၤအိၣ်, အဃိန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီဒူၣ်ညါ, ဘၣ်ဆၣ်သနာ်က့ဟီန့ၣ် အဝဲသ့ၣ်ဂုာ်ကျဲးစၢးဝဲ အဝဲသ့ၣ်တတ့ၢ်ကၢ်လီၤအဂံၢ်ဘၣ်, ဂုာ်ကျဲးစၢးဝဲတပှၢ်ကတၢၢ်ဒီး အလီၢ်ခံန့ၣ်ဒီး အဝဲသ့ၣ်တုၤဝဲလၢအဖီတၢၣ်လီၤ. အဝဲသ့ၣ်တတုၤလီၤထီၣ်ဘးလၢအဖီတၢၣ်, အဝဲသ့ၣ်တုၤလီၤထီၣ်ဘးဝဲလၢအတၢ်ပညိၣ်တဘျီန့ၣ် ပဝဲ ပမ့ၢ်ပှၤလၢ အဝဲအိၣ်ကၢၣ်အိၣ်ကျူတကျါအံၤန့ၣ် ပကွၢ်က့ၤပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ် အဝဲ ပဆိကမိၣ်လၢတၢ်အိၣ်မူန့ၣ် ညီညီဖိလီၤ. အခိၣ်ဃိန့ၣ် ပမ့ၢ်ကွၢ်က့ၤလၢအဝဲသ့ၣ်အတၢ်အိၣ်မူလၢတတုၤလီၤထီၣ်ဘးဒံးဘၣ် စ့ၢ်ကီးဒီးဒ်အဝဲသ့ၣ်တဲဖျါဝဲအသိးန့ၣ် အဝဲသ့ၣ်ဘၣ်လဲၤခီဖျိသဂၢၢ်ဝဲဒီဒူၣ်ညါဘၣ်ဆၣ်နာ်က့ဟီန့ၣ် အဝဲသ့ၣ်တပာ်ကၢ်လီၤအဂံၢ်အဘါဘၣ်. အခိၣ်ဃိန့ၣ် တၢ်လၢကမၤဝဲန့ၣ် ကဂုာ်ကျဲးစၢးဝဲဒီး ဂုာ်ကျဲးစၢးဝဲတုၤလၢအတုၤလီၤ. ပဝဲစ့ၢ်ကီး ယအဲၣ်ဒိးတဲန့ၣ် ပမ့ၢ်ဂုာ်ကျဲးစၢးအီၤဒ်သိးအဝဲသ့ၣ်အတၢ်ဂုာ်ကျဲးစၢးအသိး, ပမ့ၢ်ဂုာ်ကျဲးစၢးဟ့ၣ်လီၤပတၢ် အဝဲတၢ်ဆၢကတီၢ် ပမ့ၢ်ဂုာ်ကျဲးစၢးဟ့ၣ်လီၤပသးဒ်အဝဲသ့ၣ်အသိးန့ၣ်ဒီး ပတုၤလီၤထီၣ်ဘးဒ်အဝဲသ့ၣ်အသိးသ့လီၤ. ဘၣ်မနုၤအဃိလၢပှၤကိးဂၤဒဲးန့ၣ် မုၢ်လၢ်တၢ်တဒ်သိးဘၣ်. ဘၣ်ဆၣ်နာ်က့န့ၣ် နမ့ၢ်ဂုာ်ကျဲးစၢးဒ်သိးသိးန့ၣ် နကတုၤဒ်သိးသိးလီၤ. ပကတုၤဒ်သိးသိးလီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်လၢတၢ်အဲၣ်အီၤသ့ၣ်ဧၢ, အဃိန့ၣ် ပမ့ၢ်လီၤကီတၢ်တခါတခါန့ၣ် တံၢ်ကၢ်လီၤပဂံၢ်တဂ့ၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ် တံၢ်ကၢ်လီၤပဂံၢ်တဂ့ၤ. အခိၣ်ဃိန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ဖဲလၢ ပတၢ်အိၣ်မူ ပတတုၤလီၤထီၣ်ဘးဒံးဘၣ်အဆၢကတီၢ်, ပလဲၤတၢ်က့ၤတၢ်အဆၢကတီၢ်, ဒီးပတပလီၢ်သူၣ်ပလီၢ်လီၢ်သးဘၣ်ဆၢကတီၢ်န့ၣ် ပကလီၤဃံၢ်လီၤဃိးကအိၣ်ဝဲလီၤနီၤ. အခိၣ်ဃိန့ၣ် ဘၣ်ဆၣ်နာ်က့ ပမ့ၢ်လီၤဃံၢ်လီၤဃိးန့ၣ် ပကဂဲၤဆၢထၢၣ် ဒီးပကဂုာ်ကျဲးစၢး တုၤလၢပတုၤလီၤထီၣ်ဘးနီၤ. အဃိန့ၣ် ပမ့ၢ်လီၤဃံၤလံ ပသုတလီၤဃံၤဖးထီတဂ့ၤ, ပကဝံကဆၢထၢၣ် ဒ်ညၣ်ဖိတဘ့ၣ်အံၤတပလီၢ်သးဘၣ်အသိးဒီး ထံက့ၤလၢာ်န့ၢ်အီၤအသိးန့ၣ်ဒီး အဝဲ ဂုာ်ကျဲးစၢးဝဲ တုၤလၢအဝဲကလူၤက့ၤထံခံ ထံအခံကချုးန့ၣ် အဝဲလူၤဝဲတပှၢ်ကတၢၢ်န့ၣ် တုၤလီၤဝဲလီၤ. အခိၣ်ဃိန့ၣ် ယဖးဘၣ်က့ၤ ပှၤတဂၤအံၤဟ့ၣ်ဂံၢ်ဟ့ၣ်ဘါတၢ်တခါအံၤန့ၣ် ကဲထီၣ်က့ၤယသးတၢ်ဂံၢ်တၢ်ဘါ ဘၣ်မနုၤလဲၣ် ယနီၢ်ကစၢ်ဒၣ်ယဲတဘျီတခီၣ်န့ၣ် ယဘၣ်ကွၢ်ဆၢၣ်မဲာ်ဒီး အဝဲတၢ်လၢယကွၢ်ဆၢၣ်မဲာ်တန့ၢ်ဘၣ်သ့ၣ်တဖၣ်အိၣ်ဝဲဒီဒူၣ်ညါနီၤ. ဘၣ်မနုၤအဃိလဲၣ်န့ၣ် ပှၤဟီၣ်ခိၣ်ဖိအတၢ်ကွၢ် ပှၤဟီၣ်ခိၣ်ဖိအမဲာ်ချံအတၢ်ကွၢ် ပှၤဟီၣ်ခိၣ်ဖိအတၢ်ပာ်သူၣ်ပာ်သး ပှၤဟီၣ်ခိၣ်ဖိအဝဲ တၢ်အိၣ်မူန့ၣ် နထိၣ်တတြီသးတသ့ဘၣ်, နဒိကနၣ်အီၤတသ့စ့ၢ်ကီးဘၣ်. ဘၣ်ဆၣ်နာ်က့ဟီန့ၣ် အဝဲ အတၢ်အိၣ်မူန့ၣ် နမၤလိခူသူၣ်န့ၣ်သ့နီၤ. အခိၣ်ဃိန့ၣ် ယအဲၣ်ဒိးတဲလၢ တဘျီဘျီန့ၣ် အဝဲပတၢ်အိၣ်မူလၢပတၢ်လဲၤကျဲအပူၤအံၤန့ၣ် ပကဘၣ်ကွၢ်ဆၢၣ်မဲာ်ဒီးပှၤဂၤအတၢ်ကတိၤလၢအကထုးလီၤပှၤကအိၣ် ဒ်ညၣ်ဖိတဘ့ၣ်အံၤ တဃံသးဂုာ်ကျဲးစၢးထုးလီၤအီၤဘၣ်ဆၣ်နာ်က့န့ၣ် အဝဲတတံၢ်ကၢ်လီၤအဂံၢ်ဘၣ်. မုၢ်ကိၢ် ဂုာ်ကျဲးစၢးတြီမၤတံာ်တာ်အီၤ လၢထံကလီၤသံးအဂီၢ်စ့ၢ် အဝဲတတံၢ်ကၢ်လီၤအဂံၢ်ဘၣ်. ဒ်န့ၣ်အသိး အဝဲအသးဖိလၢအိၣ်ဒီးအီၤတဖျၢၣ်အံၤန့ၣ် ထုးလီၤကၢ်အီၤလၢ အသးကိၢ်အူဘၣ်သးအီထံန့ၣ် အဝဲ အတတံၢ်ကၢ်လီၤအဂံၢ်ဘၣ်နီၤ ဂုာ်ကျဲးစၢးဒီးမၤဝဲလီၤ. အခိၣ်နူာ်ပူၤန့ၣ် ပညိၣ်ဝဲဒၣ်လၢယကလူၤထံအခံဒ်လၢအချုးလီၤ. အခိၣ်ဃိန့ၣ် ပမ့ၢ်ပညိၣ်လီၤပာ်လီၤဝဲဒၣ်တုၤလၢ ယဖီတၢၣ်န့ၣ် ယကမၤတုၤလၢအတုၤလီၤ. ပှၤလၢယခိၣ်ယဃၢၤသ့ၣ်တဖၣ်အံၤ မ့ၢ်ဂုာ်ကျဲးစၢး အဝဲထုးလီၤယၤထဲလဲၣ်ထဲလဲၣ်ဘၣ်ဆၣ်နာ်က့ ယကမၤလီၤ. ယနီၢ်ကစၢ်စ့ၢ်ကီးတဘျီဘျီန့ၣ် ယဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤအိၣ်အါမး နီၤ ဒီးသးသူၣ်လီၤဘှံးသးလီၤဘှါနီၤ ဘၣ်ဆၣ်နာ်က့ဟီန့ၣ် ယတအဲၣ်ဒိးတံၢ်ကၢ်လီၤယဂံၢ်ဘၣ် ယကဂုာ်ကျဲးစၢးတုၤလၢ ယတုၤထီၣ်ထီၣ်ဘးလီၤ. အခိၣ်ဃိန့ၣ် ယကတုၤထီၣ်ထီၣ်ဘးလၢတၢ်မနုၤလဲၣ်ဟီဒီး ယတဲသုတသ့ဘၣ်နီၤ. ဘၣ်ဆၣ်နာ်က့န့ၣ် ယကတုၤထီၣ်ထီၣ်ဘးလီၤ မုၢ်ကအိၣ်ဝဲတနံၤန့ၣ် ဒ်ယပာ်လီၤဝဲယဖီတၢၣ်အသိးန့ၣ်ဒီး ယကတုၤလီၤ. အခိၣ်ဃိန့ၣ်ဒီး ယပာ်လီၤဒ်သိးယကတုၤအသိးဒီး ယဂုာ်ကျဲးစၢးလီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ လၢသုတၢ်လဲၤအပူၤန့ၣ် သုသးနံၣ်သးလါ အဘီၣ်အပှၢ် အဝဲ နံၣ်အါလါအါသ့ၣ် သုတဘၣ်ဆိကမိၣ်အီၤဒ်န့ၣ်ဘၣ်နီၤ. မုၢ်ကအိၣ်ဝဲတနံၤန့ၣ် ယအဲၣ်ဒိးတဲလၢ ပကဘၣ်အိၣ်ဘှံးအိၣ်သါ အခီပညီန့ၣ် ပမ့ၢ်တုၤလၢမုၢ်တုၤပှၢ်တီၤအလီၢ်လံန့ၣ် ပကအိၣ်ဘၣ်အိၣ်ဘှံးအိၣ်သါလီၤ. ပမၤတၢ်တကဲလၢၤဘၣ် ယအဲၣ်ဒိးတဲန့ၣ် အခိၣ်ဃိန့ၣ် ဖဲပမၤတၢ်တကဲလၢၤဘၣ် ပတပှဲၤဂံၢ်ပှဲၤဘါလၢၤဆၢကတီၢ် ပမ့ၢ်ဘၣ်အိၣ်ဘှံးန့ၣ် ပကအိၣ်ဘှံးအ့ၣ်အ့ၣ်ဆ့ဆ့ ပကအိၣ်ဘှံးအ့ၣ်ဆ့ဆ့ဘၣ်ကသ့အဂီၢ်န့ၣ် ပကိးဒီးကဘၣ်အိၣ်ဒီးတၢ်မုၢ်လၢ်တၢ်ပညိၣ်လီၤ. အခိၣ်ဃိန့ၣ် ပကဂုာ်ကျဲးစၢးလီၤ. ဖဲပသးနံၣ်သးလါ တတုၤထီၣ်ထီၣ်ဘးဒံးဘၣ်အဆၢကတီၢ် မ့တမ့ၢ်ဃီဒီးလၢပတၢ်စူၢ်တၢ်နာ်သ့ၣ်မ့ၢ်ဂ့ၤ တဘျီတဘျီန့ၣ် အဝဲ ပဆိကမိၣ်ထီၣ်က့ၤ ပဂုာ်ကျဲးစၢးတၢ်ထဲလဲၣ်ထဲလဲၣ် ပမၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ လီၢ်ခံန့ၣ်ကဲထီၣ်ပှၤတၢ်လီၤ. ဘၣ်ဆၣ်သနာ်က့ဃီန့ၣ် လၢတၢ်သံအဝၢ်ဘၣ်ခီန့ၣ် ပတထံၣ်ကၠိဘၣ်. အခိၣ်ဃိန့ၣ် ဒ်သိးလၢတၢ်သံအဝၢ်ဘၣ်ခီန့ၣ် ဒ်သိးပကက့ၤဘၣ်ဂ့ၤဂ့ၤ ဒ်သိးပက့ၤဒီးပတၢ်လီၢ်တၢ်ကျဲကအိၣ်ကတီၤဘၣ်အသးအဂီၢ်တခါခါန့ၣ် ပကအိၣ်ဒီးတၢ်ဂုာ်ကျဲးစၢးသ့စ့ၢ်ကီး ပၢ်ဝဲစ့ၢ်ကီးလီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ကီၢ်အံၤ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢနီၤ, တၢ်ပညိၣ်လၢသုပညိၣ်ပာ်န့ၣ်နီၤ, သုတဘၣ်ပာ်ကၢ်လီၤသုဂံၢ်သုဘါတဂ့ၤ, သူၣ်ဘီၣ်သးစၢ်သ့ၣ်ဧၢနီၤ, ဖဲသုခံသုခါအိၣ်ဒီးဆၢကတီၢ်န့ၣ်နီၤ, တ့ကၢ်လီၤသုဂံၢ်သုဘါတဂ့ၤနီၤ, မုၢ်တနံၤဖဲသုအိၣ်ဒီးဟံၣ်ဖိဃီဖိဆၢကတီၢ်န့ၣ် သုကအိၣ်ဘၣ်ဒၣ်ဝဲဒီး အဝဲစုတၢ်ဖံးတၢ်မၤလၢအဘီၣ်အညီ ဒီးဖဲသုတၢ်ဆၢကတီၢ်ခါန့ၣ် ဂုာ်ကျဲးစၢး, ဒီးယတၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဒီးယတၢ်ကတိၤပူဖိဝဲအံၤဒီး ယနာ်လၢ ကကဲဘျုးကဲဖှိၣ်လၢသုဂီၢ် ဒီဒူၣ်ညါ, သးစၢ်အဂီၢ်ဒီးမ့ၢ်က့, သးပှၢ်အဂီၢ်ဒီးမ့ၢ်က့, ဒီးလၢ အဝဲ ပအိၣ်တၢ်လီၢ်တတီၤဂ့ၤတတီၤဂ့ၤ, အဝဲ အဂီၢ်သ့ၣ်စ့ၢ်ကီးပၢ်လီၤနီၤ. အခိၣ်ဃိန့ၣ်နီၤ, အဝဲအံၤမ့ၢ်ဒၣ်ဝဲဒၣ် တၢ်လၢယသ့ၣ်ညါဒီးယနီၤလီၤခီလီၤက့ၤသုလီၤနီၤ. ယနာ်လၢပူဖိတယုၢ်အံၤ သုမ့ၢ်ကနၣ်အီၤ ထဲလၢညၣ်ဖိတဘ့ၣ်တုၤဃီဖဲထံ တုၤဃီၤက့ၤဖဲထံကမါပူၤဘျီဒီး အဝဲအတၢ်ပညိၣ်လၢပှဲၤထီၣ်ဝဲအသိးဒီး သုထုးထီၣ်အခီပညီသ့ဒီဒူၣ်လီၤနီၤ. အဝဲန့ၣ်အဒိးသန့ၤထီၣ်က့ၤသးလၢသုလီၤနီၤ. မ့မ့ၢ်ယၤဟီဒီး ယထုးထီၣ်ဟ့ၣ်နီၤလီၤခီလီၤသုဒီး သ့ဒၣ်ပှဲၤပှဲၤအံၤလီၤနီၤ. အခိၣ်ဃိန့ၣ် တဟါညါအံၤဒီး ယပူဖိဒီးယတၢ်ကတိၤဖိအံၤ ကအိၣ်ဝဲဒၣ်ထဲထဲအံၤလီၤနီၤ. မ်ကစၢ်ကဆိၣ်ဂ့ၤဘၣ်က့ၤသု ဒီးတၢ်ထံတၢ်တီ ဒီးယွၤလၢအတ့လီၤမူခိၣ်ဒီးဟီၣ်ခိၣ် ဒီးပီၣ်လဲၣ်ပီၣ်တြီၤ ဒီးကစၢၢ်ကလူ ထံကျိထံကွာ် တ့လီၤမုၢ်တ့လီၤလါ တ့လီၤဆၣ် ဒီးတ့လီၤဃုာ်ဒီးပဝဲပှၤကညီတဂၤအံၤ လၢအဝဲမ့ၢ်ကစၢ်ခဲလၢာ်ကစၢ်စီၤပၤခဲလၢာ်စီၤပၤတဂၤအံၤ, မ်ကအံးထွဲကွၢ်ထွဲသု, မ်ကဟ့ၣ်ဆိၣ်ဂ့ၤဆိၣ်ဝါဘၣ်သု, ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢ ဟါဒီးနၣ်ရံၣ်တဆၢကတီၢ်အံၤန့ၣ်လီၤ. တၢ်ဘျုးနီၤ.